အဆိစံးဘျုးဘၣ်ကစၢ်ဒိၣ်မးန့ၣ်လီၤ. ပဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤစ့ၢ်ကီးန့ၣ်လီၤ. တနွံဘၣ်တနွံပချုးန့ၢ်စ့ၢ်ကီးနွံပာ်ဖီ တၢ်ဘူၣ်တၢ်ဘါဒ်အသိးန့ၣ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိး ယၤကိာ်အဆၢဒိၣ် 4 ဆၢဖိ 8 မ့ၢ်ဂ့ၤ ကွဲမုာ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 ဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုဘူးအသးဆူသုအိၣ်လီၤ. လၢယွၤတၢ်ဆိၣ်ဂ့ၤ အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်သးဘိယွၤဒိၣ်ဒိၣ်မးလီၤ. နအဲၣ်ဘၣ်ပှၤနဆိၣ်ဂ့ၤဘၣ်ပှၤစးထီၣ်လၢဂီၤပတုၤလၢခဲအံၤဆၢကတီၢ်, ဒီးတကးဒံးဘၣ်ဖဲဘူၣ်သကိးဘါသကိးဘၣ်တၢ်လၢနွံဖးဖီ တၢ်ဘူၣ်တၢ်ဘါဒ်အသိး စံးဘျုးဘၣ်ကစၢ်သးဘိယွၤဒိၣ်ဒိၣ်မးလီၤ. ပၢ်ယွၤဧၢ, ဒီးနအဲၣ်ဘၣ်ပှၤနဆှၢခီဖျိပှၤ လါတလါဘၣ်တလါဒီးခဲအံၤ လါထီၣ်တသီ ဒီးတလါညါအတီၢ်ပူၤ ပတၢ်အိၣ်မူပူၤ ပကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အီၤ ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤလၢ်ပှၤန့ၣ်တက့ၢ်. ဒ်သိးပတၢ်ဘူၣ်တၢ်ဘါတဘျီညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါလၢပုၢ်ဒ့မုၣ်သရၣ်မုၣ်မ့ၢ်ဂ့ၤ, ဒီးပုၢ်ဒ့မုၣ်သရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့ ကျဲၤသးဘၣ်ဘျီးဘၣ်ဒါကသ့အီၤ ပၢ်ယွၤဧၢ, ပအးလီၤသးလၢနစုပူၤန့ၣ်လီၤ. ဒ်သိး line connection သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ဒီးပဒီပုၢ်ဒီဝဲၢ်ယွၤပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ လၢ live stream သ့ၣ်တဖၣ်မ့ၢ်ဂ့ၤ, YouTube မ့ၢ်ဂ့ၤ, Zoom သ့ၣ်တဖၣ်မ့ၢ်ဂ့ၤ, ဒီးတၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ် ဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤ ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. တၢ်ဘူၣ်တၢ်ဘါတဘျီညါအံၤ ဒီးပအးလီၤသးနစုပူၤလီၤ. ဟဲလီၤအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 330, ထါအသီ 330 အိၣ်ဝဲဒၣ်သၢဆၢ, ယနၢ်ဟူယ့ၣ်ၡူးစံးဘၣ်ယၤ. စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, ဒီးဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်အဆၢကတီၢ်န့ၣ်လီၤ. ဒ်ပသရၣ်မုၣ် ပုၢ်ဒ့မုၣ်သရၣ်မုၣ်လၢဃုထၢပာ်ဝဲဒၣ် လံာ်စီဆှံတတီၤ ဖျါဖဲ ဧ့ၤဘြံၤအဆၢဒိၣ် 12 အဆၢဖိ 2, ဧ့ၤဘြံၤအဆၢဒိၣ် 12 အဆၢဖိ 2, ဒီးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. အခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါမ့ၢ်ဝဲဒၣ် ပုၢ်ဒ့မုၣ်သရၣ်မုၣ်လါဂီၤစ့န့ၣ်လီၤ. ဟ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. တၢ်အဆိကတီၢ်န့ၣ် ယသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢနွံဖးဖီတၢ်ဘူၣ်တၢ်ဘါအကတီၢ်ဒ်သိးအံၤန့ၣ် ယဒိးန့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပမိၢ်ပပၢ်ပခိၣ်ပနၢ်သ့ၣ်တဖၣ် ဟ့ၣ်ခွဲးဟ့ၣ်ယာ်ယၤအဃိဒီး ယသးခုဒိၣ်မးန့ၣ်လီၤ. ဒီးတဟါမုၢ်ညါအံၤ လၢတၢ်ဟ့ၣ်ဂံၢ်ဘါလိာ်သကိးသးအဂီၢ်န့ၣ် ယဃုထၢထီၣ်ယဲဒၣ်လံာ်စီဆှံတၢ်မ့ၢ်တၢ်တီထဲတတီၤန့ၣ်လီၤ. ဖျါဝဲဒၣ်ဖဲလံာ်ဧ့ၤဘြံၤအဆၢဖးဒိၣ် 12 အဆၢဖိ 2, လံာ်ဧ့ၤဘြံၤအဆၢဖးဒိၣ် 12 အဆၢဖိ 2, ဒီးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ်ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်တက့ၢ်. လၢလံာ်စီဆှံတၢ်မ့ၢ်တၢ်တီ တဒ့အံၤအဖီခိၣ်န့ၣ် ယပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ကွၢ်ဃီၤတၢ်ဆူယ့ၣ်ၡူးအိၣ်, ကွၢ်ဃီၤတၢ်ဆူယ့ၣ်ၡူးအိၣ်. ပမ့ၢ်ကွၢ်လံာ်ဧ့ၤဘြံၤတၢ်စံၣ်စိၤတဲစိၤဖုၣ်ကိာ်န့ၣ် ပာ်ဖျါထီၣ်ဝဲဒၣ် လံာ်အံၤတဘၣ်တၢ်ပာ်ဖျါပှၤကွဲးတၢ်အမံၤဘၣ်, ဒီးဘၣ်တၢ်ကွဲးဆူ ယူဒၤခရံာ်ဖိတဖၣ်အအိၣ်, မ့ၢ်အဂ့ၢ်ဒ်လဲၣ်န့ၣ် ဖဲခရံာ်နံၣ် 54, 68 အဘၢၣ်ကဝီၤအကတီၢ်န့ၣ် ပှၤစူၢ်က့ၤနာ်က့ၤခရံာ်ဖိလံာ်ပျဲၢ်ဘီၣ်တဖၣ်န့ၣ် ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်အတၢ်တာ် လၢအမ့ၢ်ဝဲဒၣ်တၢ်မၤအၢမၤသီ ဒီးတၢ်ထီဒုၣ်ထီဒါ လၢကျဲဒ်သိးအံၤအဃိန့ၣ် တနီၤနီၤန့ၣ် ကဒံကဒါထီၣ်လၢတၢ်စူၢ်တၢ်နာ်တကပၤ, ဒီးအဲၣ်ဒိးက့ၤကဒါက့ၤဆူ ယူဒၤအတၢ်ဘူၣ်တၢ်ဘါ, လၢတၢ်န့ၣ်အဃိန့ၣ် ဒ်သိးဒီးအဝဲသ့ၣ်အတၢ်စူၢ်တၢ်နာ်ကဂၢၢ်ကကျၢၤက့ၤဝဲအဂီၢ်န့ၣ် ပှၤကွဲးလံာ်ဧ့ၤဘြံၤ လၢပှၤတသ့ၣ်ညါမံၤတဂၤအံၤန့ၣ် ကွဲးဒုးသ့ၣ်ညါနၢ်ပၢၢ်က့ၤဝဲဒၣ် ခရံာ်ဖိတဖၣ်လၢ ကစၢ်ယ့ၣ်ၡူးခရံာ်န့ၣ် ဒိၣ်န့ၢ်တၢ်ခဲလၢာ် ဒီးအဝဲန့ၣ်သ့တၢ်ခဲလၢာ်အဃိ အဝဲသ့ၣ်ကဘၣ်အိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤန့ၣ်လီၤ. ဒ်န့ၣ်အသိး ပဝဲ ခရံာ်ဖိလံာ်ပျဲၢ်ဘီၣ်လၢမုၢ်မဆါတနံၤအံၤစ့ၢ်ကီးန့ၣ် ပအိၣ်ဒီးပတၢ်လဲၤခီဖျိ, ပအိၣ်ဒီးပတၢ်ဘၣ်ကွၢ်ဆၢၣ်မဲာ် ဂၤမံၤဂၤမံၤန့ၣ်လီၤ. တနီၤန့ၣ် ကမ့ၢ်ဝဲဒၣ်လၢတၢ်ဆူးတၢ်ဆါ, တနီၤန့ၣ် ကမ့ၢ်ဝဲဒၣ်လၢ တၢ်ဒုးတၢ်ယၤအဃိဒီး ဘၣ်သုးလီၢ်သုးကျဲ, ဒီးတနီၤန့ၣ် ကမ့ၢ်ဝဲဒၣ်လၢ ထံဒိၣ်ခိၣ်ယွၤ, ဒီးတၢ်အိၣ်တၢ်ဆိး တၢ်အီၣ်တၢ်အီသ့ၣ်တဖၣ်န့ၣ် တဘၣ်လီၢ်ဘၣ်စး, ဒီးတနီၤနီၤန့ၣ် ကဘၣ်လဲၤခီဖျိဒီးဟီၣ်ခိၣ်ဟူး ဟီၣ်ခိၣ်လီၤပှီၢ် တၢ်သံတၢ်ပှၢ်သ့ၣ်တဖၣ်အိၣ်ထီၣ်ဝဲဒၣ်, ဒီးတနီၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ဒုးဃာ်ဖီၣ်ဃာ်, ဒီးတနီၤန့ၣ် ဘၣ်အိၣ်ဝဲဒၣ်လၢဒ့ၣ်ခိၣ်ကမၢ်ခိၣ် ကိၢ်ကိၢ်ဂီၤဂီၤ, ဒီးတနီၤန့ၣ် မၤလၢဂီၤအီၣ်လၢဟါနးဒိၣ်မး, ဘၣ်ဆၣ်ပတၢ်လဲၤခီဖျိန့ၣ် ကအိၣ်ဝဲဒၣ်အကလုာ်ကလုာ်လီၤ. တၢ်လဲၤခီဖျိတနီၤန့ၣ် ကစၢ်ဝဲဒၣ်, ဒီးတနီၤန့ၣ် တဘီၣ်ဘၣ်, တၢ်လဲၤခီဖျိန့ၣ် ကဆူၣ်ဝဲဒၣ်တုၤဒၣ်လဲာ်လၢ စုကတၢၢ် ဒီးတၢ်မုၢ်လၢ်လၢဟီၣ်ခိၣ်အံၤန့ၣ် လၢာ်ဝဲဒၣ်, ဒီးတၢ်စူၢ်တၢ်နာ်န့ၣ် ကဒံကဒါထီၣ်န့ၣ်အိၣ်ဝဲဒၣ်လီၤ. ဘၣ်ဆၣ်ဒီး ပသးဟးဂီၤအလီၢ်တအိၣ်ဘၣ်. မ့ၢ်ဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ သိၣ်လိဒီး ဒုးသ့ၣ်နီၣ်ထီၣ်က့ၤပှၤလၢဖဲလံာ်ဧ့ၤဘြံၤအဆၢဖးဒိၣ် 12 အဆၢဖိ 2 န့ၣ်, ဒီးပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤထီၣ်ပတၢ်နာ်တဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. ပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤထီၣ်ပတၢ်နာ်ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. တချုးလၢလဲၤဒုးဆူတၢ်နီၤဖး တဘီဘၣ်တဘီဒံးဘၣ်န့ၣ်, ပကနၢ်ဟူဘၣ်ဝဲဒၣ်တၢ်သးဝံၣ်အမုာ်လၢဖုဒ့မုၣ်အံၤအူန့ၣ်လီၤ. တၢ်ဂ့ၢ်လၢအစံးဘၣ်ပှၤ, ကွၢ်ဃီၤတၢ်ဆူယ့ၣ်ၡူးအအိၣ်, ယပာ်လီၤယဲဒၣ်တၢ်နီၤဖးဖုၣ်ကိာ်ဖိသၢဘီန့ၣ်လီၤ. တၢ်တၢတဘီန့ၣ် ဖဲပကွၢ်ဃီၤတၢ်ဆူယ့ၣ်ၡူးအအိၣ်န့ၣ် တၢ်လၢပကဒိးန့ၢ်ဘၣ်အီၤန့ၣ် မ့ၢ်ဝဲဒၣ်တၢ်သးခု ဒီးတၢ်သူၣ်မံသးမုာ်န့ၣ်လီၤ. တၢ်သးခု ဒီးတၢ်သူၣ်မံသးမုာ်န့ၣ် မ့ၢ်တၢ်မၤနၢၤအပနီၣ်, ဒီးပှၤလၢအဟ့ၣ်ပှၤသ့လၢလၢပှဲၤပှဲၤန့ၣ် မ့ၢ်ထဲကစၢ်ခရံာ်တဂၤန့ၣ်လီၤ. ကစၢ်ခရံာ်ပာ်ဖျါထီၣ်ဝဲဒၣ်တၢ်အဲၣ်လၢအစုတၢ်ဘၣ်တ့ခဲလၢာ်အဂီၢ်, တူၢ်သံအသးလၢပတၢ်ဒဲးဘးအဃိ ပူၤပူၤဖျဲးထီၣ်လၢတၢ်စံၣ်ညီၣ်, တၢ်ဒဲးဘးအတၢ်စၢဃာ်, ဒီးပဒိးန့ၢ်က့ၤတၢ်မူအထူအယိာ်, ဒီးပဒိးန့ၢ်သါဘၣ်မူခိၣ်အဘီအမုၢ်န့ၣ်လီၤ. ဒ်န့ၣ်အသိး လၢကစၢ်ယ့ၣ်ၡူးခရံာ်အတၢ်ဘျုးတၢ်ဖှိၣ်အဃိန့ၣ် ပှၤစူၢ်က့ၤနာ်က့ၤတၢ်ကိးဂၤ သ့ၣ်ညါလၢအမၤနၢၤကွံာ်တၢ်သံလီၤထူလီၤယိာ် မူဃုာ်ဒီးကစၢ်ခရံာ်န့ၣ်လီၤ. တၢ်အံၤမ့ၢ်တၢ်သးခုအလၢအပှဲၤလၢကစၢ်ခရံာ်အပူၤန့ၣ်လီၤ. ပမ့ၢ်ကွၢ်ကဒီးဖဲလံာ်ယိၤဟၣ်အဆၢဖးဒိၣ် 15 အပူၤန့ၣ် ပာ်ဖျါထီၣ်ကစၢ်ယ့ၣ်ၡူးအတၢ်ကတိၤ လၢအစံးဝဲ, ဒ်သိးယတၢ်သးခုကအိၣ်ကဆိးလၢသုပူၤ, ဒီးသုတၢ်သးခုကလၢထီၣ်ပှဲၤထီၣ်အဂီၢ်န့ၣ် အိၣ်ဆိးလၢယတၢ်အဲၣ်အပူၤတက့ၢ်. တနံၤဘၣ်တနံၤ ပဘၣ်ထွဲလိာ်သကိးပသးအါတက့ၢ်လၢပဟံၣ်ဖိဃီဖိ ဒီးဆူပှၤလၢပဃၢၤန့ၣ်လီၤ. ပတၢ်ဘၣ်ထွဲလိာ်သကိးပသးအဖီခိၣ် ကမ့ၢ်တၢ်ဘၣ်ထွဲလၢအမုာ်အခုၣ်အဂီၢ်န့ၣ် ယွၤကလုၢ်သိၣ်လိပှၤလၢပကဘၣ်အိၣ်ဆိးလၢခရံာ်အတၢ်အဲၣ်အပူၤန့ၣ်လီၤ. ပအိၣ်ဆိးလၢကစၢ်ခရံာ်အတၢ်အဲၣ်အပူၤအဃိန့ၣ် ပကပှဲၤဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်နၢ်ပၢၢ်လိာ်သကိးသး, ဒီးပကမၤနၢၤကွံာ်တၢ်အၢတၢ်သီ, ဒီးပသးပူၤန့ၣ် ကပှဲၤဒီးတၢ်သးခုန့ၣ်လီၤ. လံာ်ဝံယၡါယၤအဆၢဖးဒိၣ် 35 အဆၢဖိ 10 န့ၣ် ပာ်ဖျါထီၣ်ဝဲ, ဒီးပှၤလၢယွၤပှ့ၤက့ၤအီၤန့ၣ် ကဟဲက့ၤဆူစံယိၣ်, အိၣ်ဒီးတၢ်သးဝံၣ်, ဒီးတၢ်သူၣ်ခုသးခုအထူအယိာ်လၢအခိၣ်အဖီခိၣ်လီၤ. တၢ်သူၣ်ဖှံသးညီ, ဒီးတၢ်သူၣ်ခုသးခုကချုးန့ၢ်အီၤ, ဒီးတၢ်သူၣ်အုးသးအုး, ဒီးတၢ်ကအုကစွါကဃ့ၢ်ထီၣ်ကွံာ်ဝဲလီၤ. တဘျီန့ၣ် ပှၤဆါဝဲဒၣ်ခီၣ်ဖံးအိၣ်ဝဲဒၣ်တဂၤ, အဟံၣ်ဒီးအတၢ်မၤလီၢ်န့ၣ် အိၣ်ဝဲဒၣ်လၢပီၣ်လဲၣ်ကၢၢ်နံၤန့ၣ်လီၤ. ပှၤဆါခီၣ်ဖံးတဂၤအံၤန့ၣ် အဝဲအဟံၣ်န့ၣ်တဒိၣ်အါဘၣ်, ဒီးအဟံၣ်ပူၤန့ၣ်ပှဲၤဒၣ်ထဲခီၣ်ဖံးသ့ၣ်တဖၣ်န့ၣ်လီၤ. ဒီးပှၤဆါခီၣ်ဖံးတဂၤအံၤန့ၣ် အဝဲအိၣ်ဝဲဒၣ်ဒီးအတၢ်အိၣ်ဖှိၣ်သရၣ်တဂၤ, လၢထီဘိန့ၣ်ဟဲအိၣ်သကိးအီၤ, ဒီးဟဲဘူၣ်သကိးဘါသကိးယွၤဒီးအီၤန့ၣ်လီၤ. တနံၤန့ၣ် တၢ်အိၣ်ဖှိၣ်သရၣ်န့ၣ် ဟဲဆူပှၤဆါခီၣ်ဖံးအံၤအဟံၣ်, ဒီးတဲဝဲဒၣ်လၢ ဖိဧၢ, နဟံၣ်နတၢ်မၤလီၢ်အံၤန့ၣ် ဆံးကဲၣ်ဆိးအဃိသတးန့ၣ် တနံၤဘၣ်တနံၤလၢနတၢ်ဖံးတၢ်မၤအပူၤန့ၣ် နသးတကတံာ်ကတူာ်ဘၣ်. ဖဲန့ၣ်အဆၢကတီၢ်န့ၣ် ပှၤဆါခီၣ်ဖံးန့ၣ် ကွၢ်ထီၣ်ဝဲဒၣ်အတၢ်အိၣ်ဖှိၣ်သရၣ်အမဲာ်, ဒီးအတဲဝဲဒၣ်သရၣ်, သရၣ်ဧၢ, ဖဲလၢယသး ယတူၢ်ဘၣ်ဒ်သိးလၢယသးကတံာ်ကတူာ်, ယသးဘၣ်ကိၢ်ဘၣ်ဂီၤအဆၢကတီၢ်န့ၣ် ယအိးထီၣ်ဝဲဒၣ်ယပဲတြီ, ဒီးယကွၢ်လီၤဒၣ်ဆူပီၣ်လဲၣ်, ဒီးယကသါဘၣ်ဝဲဒၣ်ကလံၤလၢအဆှံ, ဒီးယကွၢ်ဒီးယထံၣ်ဘၣ်ဝဲဒၣ်ကစၢ်ယွၤအစုတၢ်ဘၣ်တ့ဃံလၤသ့ၣ်တဖၣ်, ဒီးမ့ၢ်တၢ်လၢအမၤမံမၤမုာ်ယသးတုၤဒၣ်လဲာ်, ယသးပ့ၤနီၣ်ကွံာ်တၢ်ကိၢ်တၢ်ဂီၤလၢအအိၣ်ဒီးယၤ, ဒီးတၢ်သူၣ်တံာ်တာ်သးဘၣ်တံာ်တာ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်ခဲလၢာ်န့ၣ် ယပလၢၢ်ဘၣ်အီၤစ့ၢ်ကီးန့ၣ်လီၤ. အဃိဒီး လံာ်မးသဲအဆၢဖးဒိၣ် 11 အဆၢဖိ 28 န့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. တၢ်နီၤဖးခံဘီတဘီန့ၣ် ဖဲလၢပကွၢ်ဃီၤတၢ်ဆူယ့ၣ်ၡူးအအိၣ်န့ၣ် ပကထံၣ်ဘၣ်ဝဲဒၣ် ယွၤမ့ၢ်တၢ်ဂ့ၤလၢပဂီၢ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအသီတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ် ဖဲလၢအဝဲမၤတၢ်သးခုကစီၣ်လၢဟီၣ်ခိၣ်ချၢအခါန့ၣ် အဝဲမၤဘျါက့ၤဝဲဒၣ်ပှၤဘၣ်ဆူးဘၣ်ဆါအါမးန့ၣ်လီၤ. တနီၤန့ၣ်ဆါလၢနီၢ်ခိ, ဒီးတနီၤန့ၣ်ဆါလၢနီၢ်သး, ဘၣ်ဆၣ်ပှၤလၢဟဲဆူကစၢ်ယ့ၣ်ၡူးခရံာ်အအိၣ်ကိးဂၤဒဲးန့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်မၤဘျါန့ၣ်လီၤ. ဒီးပနာ်လၢကစၢ်ယ့ၣ်ၡူးခရံာ်န့ၣ် မၤဘျါတၢ်သ့လီၤ. ဘၣ်ဆၣ်ပမ့ၢ်အိၣ်ဖဲပလီၢ်, တၢ်နာ်မ့ၢ်တပိာ်ထွဲထီၣ်အခံဒီးတၢ်မၤဘၣ်န့ၣ် ပဘျါက့ၤတသ့စ့ၢ်ကီးဘၣ်. ပကဘၣ်လဲၤဆူအအိၣ်, ဒီးမၤဒ်အဝဲတဲပှၤအသိးမး ပကဘျါက့ၤဝဲဒၣ်န့ၣ်လီၤ. ပမ့ၢ်ကွၢ်လံာ်မးသဲအဆၢဖးဒိၣ် 12 အဆၢဖိ 13 အပူၤန့ၣ် ပာ်ဖျါထီၣ်ဝဲဒၣ်ပှၤစုသံတခီပၤတဂၤ အဝဲလဲၤဆူကစၢ်ယ့ၣ်ၡူးအအိၣ်ဒီး ကစၢ်ခရံာ်န့ၣ်မၢဝဲဒၣ်အယူာ်ထီၣ်အစု, ဒီးဖဲအယူာ်ထီၣ်အစုဒီးအစုန့ၣ် ဘျါက့ၤဝဲဒၣ်န့ၣ်လီၤ. အဝဲမ့ၢ်တမၤဝဲဒ်ကစၢ်ခရံာ်တဲအီၤဘၣ်ဒီး တမ့ၢ်လၢအစုန့ၣ်ကဘျါဘၣ်. ခီဖျိအဝဲမၤဝဲဒၣ်ဒ်ကစၢ်ခရံာ်အတၢ်မၢအီၤအဃိန့ၣ် အဝဲဘျါက့ၤဝဲဒၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးလၢလံာ်စီဆှံလီၢ်လံၤတကတြူၢ်အပူၤန့ၣ် ပကထံၣ်ဘၣ်ဖဲဝံယၡါယၤ အဆၢဖးဒိၣ် 38 အပူၤန့ၣ် ပာ်ဖျါထီၣ်ဝဲဒၣ် စီၤပၤဃံးစကံယၤအဂ့ၢ်န့ၣ်လီၤ. အဝဲမ့ၢ်ဝဲဒၣ်ယူဒၤအစီၤပၤ လၢအအဲၣ်ထူအဲၣ်ယွၤ ဒီးသန့ၤအသးလၢကစၢ်ယွၤ, ဒီးအိၣ်မူဝဲဒ်ယွၤအတၢ်ဘၣ်အသးန့ၣ်လီၤ. တနံၤန့ၣ် ကစၢ်ယွၤအဝံန့ၣ်စံးဘၣ်အီၤ ဝံယၡါယၤန့ၣ်, ကစၢ်ယွၤန့ၣ်စံးဘၣ်ဝဲဒၣ်ဝံယၡါယၤ လၢကလဲၤတဲဘၣ်ဝဲဒၣ်စီၤပၤအံၤ, ဒီးကဘၣ်လဲၤတဲဝဲဒၣ်လၢ ခဲမုၢ်ဆ့ၣ်န့ၣ် နကသံလီၤ. ဒီးဒ်ကစၢ်ယွၤမၢအီၤအသိးန့ၣ် ဝံယၡါယၤန့ၣ် လဲၤတဲဘၣ်ဝဲဒၣ် စီၤပၤဃံးစကံယၤန့ၣ်လီၤ. ဘၣ်ဆၣ်တုၤမ့ၢ်ပထံၣ်ဘၣ်လၢ စီၤပၤအံၤနၢ်ဟူဝဲဒၣ်ကစၢ်ယွၤအတၢ်ကစီၣ်ဒီး အဝဲန့ၣ် နာ်ဝဲဒၣ်ကစၢ်ယွၤ, ဒီးမုၢ်လၢ်ဝဲဒၣ်နီၢ်နီၢ်လၢကစၢ်ယွၤန့ၣ် ကမၤစၢၤအီၤအဃိဒီး အဝဲဘါထုကဖၣ်တၢ်သပှၢ်ပှၢ်ဒီး ကစၢ်ယွၤန့ၣ် မၤအါထီၣ်န့ၢ် အမုၢ်နံၤမုၢ်သီ 15 နံၣ် လၢကဘၣ်အိၣ်မူကဒီးဝဲဒၣ်စ့ၢ်ကီးအဂီၢ်န့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 10 အဆၢဖိ 27 န့ၣ် ပာ်ဖျါထီၣ်ဝဲဒၣ် တၢ်ပျံၤယွၤန့ၣ် မၤအါထီၣ်မုၢ်နံၤမုၢ်နၤလီၤ. မ့မ့ၢ်ပှၤတတီတလိၤအနံၣ်အလါကစှၤလီၤဝဲလီၤ. တၢ်စံးဝဲဒၣ်တဘျီဒီး ပှၤဒီတံၤဒီသကိးအိၣ်ဝဲဒၣ်ခံဂၤ, ဒီးပှၤဒီတံၤဒီသကိးခံဂၤအံၤန့ၣ် လဲၤသကိးတၢ်, ဒီးတဂၤအံၤန့ၣ် မ့ၢ်ပှၤလၢအအဲၣ်ကစၢ်ယွၤ, နာ်ကစၢ်ယွၤ, ဒီးမ့မ့ၢ်အဂၤတဂၤန့ၣ် အဝဲတမ့ၢ်ပှၤလၢအအဲၣ်ကစၢ်ယွၤဘၣ်, ဒီးတနာ်စ့ၢ်ကီးကစၢ်ယွၤဘၣ်. ဒီးပှၤဒီသကိးခံဂၤအံၤန့ၣ် လဲၤသကိးတၢ်လၢကျဲဒီတဘိဒီး ပှၤလၢအအဲၣ်ကစၢ်ယွၤတဂၤန့ၣ် တဲဝဲလၢ လၢတၢ်ခဲလၢာ်အဖီခိၣ်န့ၣ် ကစၢ်ယွၤန့ၣ်ဂ့ၤဝဲလီၤ. အဝဲတဲဝဲဒၣ်ဒ်န့ၣ်ဒီးလဲၤတၢ်လီၤ. ဖဲန့ၣ်ဒီး ပှၤလၢအတနာ်ကစၢ်ယွၤတဂၤန့ၣ် တဲဘၣ်ဝဲဒၣ် ပှၤလၢအနာ်ကစၢ်ယွၤတဂၤန့ၣ်, ယကကွၢ်, နတဲတၢ်န့ၣ်မ့ၢ်ကီဧါ, နတဲတၢ်န့ၣ်မ့ၢ်အီၤ, အမ့ၢ်အတီစ့ၢ်ကီးဧါန့ၣ် သးကကွၢ်. ဖဲန့ၣ်ဒီးအဝဲသ့ၣ်န့ၣ် လဲၤသကိးတၢ်, ဒီးစိာ်ဃုာ်ဝဲဒၣ်ဒီး ကသ့ၣ်ယီၤတဒူ, ဒီးဆီတဘ့ၣ်စ့ၢ်ကီးန့ၣ်လီၤ. တယံာ်ဘၣ်ဒီးအဝဲသ့ၣ်လဲၤတုၤဝဲဒၣ်လၢသဝီတဖျၢၣ်န့ၣ် တၢ်ခံးလီၤ. အဃိဒီးအဝဲသ့ၣ်န့ၣ် ဘၣ်ဃ့မံဝဲဒၣ်လၢသဝီပူၤစ့ၢ်ကီးန့ၣ်လီၤ. ဖဲလၢအဝဲသ့ၣ်ခံဂၤအံၤဃ့မံဝဲဒၣ်အဆၢကတီၢ်န့ၣ် မတၤမးတကွဲမံအီၤလၢအဟံၣ်ဘၣ်. ဒီးဖဲန့ၣ်န့ၣ် အဝဲသ့ၣ်န့ၣ် ဘၣ်လဲၤကဒီးတၢ်ဆူမဲာ်ညါ ယံာ်ဝဲဒၣ်တမံလးဃၣ်ဃၣ်ဒီးထံၣ်ဝဲဒၣ်သ့ၣ်တခိၣ်, ဒီးဖဲန့ၣ်န့ၣ် ပာ်လီၤဝဲဒၣ်တၢ်ဖိတၢ်လံၤ ဒ်သိးဒီးကမံအိၣ်ဘှံးအိၣ်သါဝဲဒၣ်အဂီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤလၢအတနာ်ယွၤတဂၤန့ၣ် တဲထီၣ်ဝဲဒၣ်, ယဆိကမိၣ်လၢနတဲလၢယွၤန့ၣ်ဂ့ၤဝဲလီၤ. ဒီးတဲဝဲဒၣ်လၢ တၢ်ဒုၣ်ဒွဲၣ်အပူၤစ့ၢ်ကီးန့ၣ်လီၤ. ဖဲန့ၣ်န့ၣ် တံၤသကိးလၢအအဲၣ်ကစၢ်ယွၤတဂၤန့ၣ် တဲဆၢဝဲဒၣ်တံၤသကိးလၢ ကစၢ်ယွၤန့ၣ် ထံၣ်ဝဲဒၣ်လၢ ပကမံအိၣ်ဘှံးအိၣ်သါတနၤအံၤအဂီၢ်န့ၣ် တၢ်လီၢ်လၢအဂ့ၤကတၢၢ်, ဒီးအကြၢးဒီးပှၤန့ၣ် မ့ၢ်တၢ်လီၢ်လၢအဝဲအံၤန့ၣ်လီၤ. အဃိဒီးကစၢ်ယွၤန့ၣ်ဂ့ၤဝဲဒၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်စၢဃာ်ဝဲဒၣ်ကသ့ၣ်ယီၤတဒုန့ၣ် ယံာ်ဒီးအဝဲသ့ၣ်မံအလီၢ် ဒီးပာ်ထီၣ်ဝဲဒၣ်အဆီတဘ့ၣ်န့ၣ်လၢ သ့ၣ်ဒ့အလိၤန့ၣ်လီၤ. ဖဲအဝဲသ့ၣ်သးကဒွဲၣ်ထီၣ်ဝဲမ့ၣ်အူအဆၢကတီၢ်န့ၣ် နၢ်ဟူဝဲဒၣ်လၢ တၢ်ကလုၢ်သီၣ်, ဒီးမ့ၢ်ဝဲဒၣ်လၢခ့ယုၢ်တဒုန့ၣ် ဟဲအ့ၣ်ဖီဝဲဒၣ်ကသ့ၣ်ယီၤတဒုန့ၣ် ဒီးထုးတရူးဝဲဒၣ်ဆူပှၢ်ယိာ်အပူၤန့ၣ်လီၤ. ဒီးပှၤလၢအတနာ်ကစၢ်ယွၤတဂၤန့ၣ် ဃ့ၢ်ထီၣ်ဆူသ့ၣ်ခံ, ဒီးတဲဝဲဒၣ်အသကိးလၢ တၢ်မၤအသးထဲထဲအံၤန့ၣ် နကစံးလၢကစၢ်ယွၤန့ၣ်ဂ့ၤဒံးဝဲဧါ. အဝဲမ့ၢ်တဲဝဲဒၣ်တံၤသကိးတဘျီဘၣ်တဘျီန့ၣ် တဲဝဲဒၣ်လၢတၢ်ဒုၣ်ဒွဲၣ်အပူၤန့ၣ်လီၤ. ဖဲန့ၣ်ဒီးအတံၤသကိးလၢအအဲၣ်ကစၢ်ယွၤတဂၤန့ၣ် တဲထီၣ်ဝဲအတံၤသကိးလၢ ခံယုၢ်တဒု မ့ၢ်တဟဲအီၣ်ဝဲဒၣ်ကသ့ၣ်ယီၤဘၣ်န့ၣ် ကဟဲအ့ၣ်ပှၤ, ကဟဲအီၣ်ပှၤ, အဃိန့ၣ် ကစၢ်ယွၤန့ၣ် ဂ့ၤဝဲဒၣ်န့ၣ်လီၤ. မၤကဒီးတဘျီ ဆီတဘ့ၣ်ကိးထီၣ်ကဒီး ဖဲန့ၣ်န့ၣ် အဝဲကွၢ်ဃုာ်ဝဲဒီးထံၣ်ဝဲဒၣ်လၢထိၣ်ဆီတဒုန့ၣ် အ့ၣ်အီၤဒီးဃ့ၢ်စိာ်ဝဲဒၣ်န့ၣ်လီၤ. တဘျီန့ၣ် ပှၤလၢအနာ်ကစၢ်ယွၤတဂၤန့ၣ် တချုးလၢ အတနာ်ကစၢ်ယွၤတဂၤန့ၣ် တချုးလၢအသကိးတဲဒံးဘၣ်န့ၣ် အဝဲတဲဆိဝဲဒၣ်လၢ ဆီတဘ့ၣ်အတၢ်ကိးပသူအံၤန့ၣ် မ့ၢ်ဝဲဒၣ်ယွၤအတၢ်မၤပူၤဖျဲး ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ကဒီးတတီၤဒီးကလံၤန့ၣ် အူဝဲဒၣ်ဆူၣ်ဆူၣ်, ဒီးအဝဲသ့ၣ်အမ့ၣ်အူန့ၣ်လီၤပံာ်ဒီး ဘၣ်အိၣ်ဝဲဒၣ်လၢ တၢ်ခံးကျါန့ၣ်လီၤ. ဖဲန့ၣ်န့ၣ် ပှၤလၢအတနာ်တၢ်တဂၤ တဲဆါကဒီးဝဲဒၣ်အတံၤသကိးလၢ တနၤအံၤန့ၣ် လီၤဂာ်လၢကစၢ်ယွၤအတၢ်ဂ့ၤတၢ်ဝါလၢပဖီခိၣ်န့ၣ် တအိၣ်ဘၣ်, အါဝဲဒၣ်, ဖဲန့ၣ်န့ၣ် ပှၤလၢအတနာ် အနာ်ကစၢ်ယွၤတဂၤန့ၣ် အဝဲတတဲဆၢဝဲဒၣ် ပှၤလၢအတနာ်ကစၢ်ယွၤတဂၤန့ၣ် တၢ်နီတမံၤဘၣ်, အဝဲအိၣ်ဘှီၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် မုၢ်ဆ့ၣ်ထီၣ်ဒီး အဝဲခံဂၤန့ၣ် က့ၤဆူသဝီပူၤ ဒ်သိးဒီးကက့ၤဒီးကဃုအီၣ်ဃုအီဝဲဒၣ်တၢ်အီၣ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်က့ၤဒီး ထံၣ်ဝဲဒၣ်လၢ ဒူဖိသဝီဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲဝဲဒၣ် ခီဖျိလၢတမျၢ်သ့ၣ်တဖၣ်န့ၣ် ဒိအီၤ တီၢ်အီၤ ဒီးဂုာ်ဆှံန့ၢ်ဝဲဒၣ်အတၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်က့ၤဒ်သိးဒီးကက့ၤဃုအီၣ်တၢ်ဘၣ်ဆၣ်သနာ်က့န့ၣ် တထံၣ်ဝဲဒၣ်တၢ်အီၣ်တၢ်အီမနုၤမးလၢၤဘၣ်န့ၣ်လီၤ. တုၤမ့ၢ်ပှၤဒီသကိးခံဂၤအံၤ သ့ၣ်ညါတၢ်ဂ့ၢ်တဖၣ်အံၤဒီး ပှၤလၢအအဲၣ်ကစၢ်ယွၤ ဒီးနာ်ကစၢ်ယွၤတဂၤန့ၣ် တဲထီၣ်ကဒီးဝဲဒၣ်လၢခံကတၢၢ်ဒီး ကစၢ်ယွၤန့ၣ် ဂ့ၤဝဲဒၣ်လၢပဂီၢ်န့ၣ်လီၤ. ကစၢ်ယွၤဂ့ၤဝဲဒၣ်လၢပဂီၢ်န့ၣ် အိၣ်ဖျါထီၣ်ဝဲဒၣ်တြၢၤကလာ်န့ၣ်လီၤ. သဝီဖိတဖၣ် မ့ၢ်တူၢ်လိာ်ပှၤလၢအဟံၣ်န့ၣ် တမျၢ်ကဒိပှၤ ကတီၢ်ပှၤ ဒီးကဆှံန့ၢ်ဝဲဒၣ် ပတၢ်ဖိတၢ်လံၤခဲလၢာ်အဃိဒီး လၢတၢ်ခဲလၢာ်အဖီခိၣ်န့ၣ် ကစၢ်ယွၤန့ၣ် ဂ့ၤဝဲဒၣ်လၢပဂီၢ်န့ၣ်လီၤ. ပမ့ၢ်ကွၢ်က့ၤတၢ်ဒိဖိတခါအံၤန့ၣ် ဟ့ၣ်ပှၤတၢ်မၤလိအါမးစ့ၢ်ကီးန့ၣ်လီၤ. ပှၤလၢအဘျုးလီၤအသးဆူကစၢ်ယွၤအပူၤသ့ၣ်တဖၣ်န့ၣ် တၢ်ကီတၢ်ခဲမ့ၢ်အိၣ်ထီၣ်ဒီးအီၤဘၣ်ဆၣ် ကစၢ်ယွၤန့ၣ်တလဲၤသဒၣ်အီၤဘၣ်. ကစၢ်ယွၤန့ၣ် အံးထီၣ်ကွၢ်လီၤအီၤန့ၣ်လီၤ. လံာ်ထါစံးထီၣ်ပတြၢၤ 136 အဆၢဖိ 1 န့ၣ် ပာ်ဖျါထီၣ်ဝဲ, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. လံာ်ထါစံးထီၣ်ပတြၢၤ 107 အဆၢဖိ 8 န့ၣ် ပာ်ဖျါထီၣ်ဝဲ, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. တၢ်နီၤဖးသၢဘီတဘီဒီးအကတၢၢ်တဘီလီၤ. ဖဲပကွၢ်ဃီၤတၢ်ဆူကစၢ်ခရံာ်အအိၣ်န့ၣ် ပကထံၣ်ဘၣ်ဝဲဒၣ်ယွၤအတၢ်ဆိၣ်ဂ့ၤလၢပဖီခိၣ်စ့ၢ်ကီးန့ၣ်လီၤ. ဖဲပကွၢ်ဃီၤတၢ်ဆူကစၢ်ခရံာ်အအိၣ်န့ၣ် ပကထံၣ်ဘၣ်ဝဲဒၣ်ယွၤအတၢ်ဆိၣ်ဂ့ၤအိၣ်လၢပဖီခိၣ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲ ယပလၢၢ်ဘၣ်က့ၤဒၣ်လၢယဟံၣ်ဖိဃီဖိ မိၢ်ပၢ်ဒီးပဝဲဖိမုၣ်ဖိခွါတဖၣ် ပတၢ်ဘၣ်ထွဲဒီးပပၢ်ကစၢ်ယွၤ, ပတၢ်ဘၣ်ထွဲဒီးပှၤလၢပဃၢၤအဖီခိၣ်န့ၣ် ယပလၢၢ်ဘၣ်အီၤလၢကစၢ်ယွၤန့ၣ် အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် လၢဝဲပှဲၤဝဲဒၣ်လၢပဖီခိၣ်ဒိၣ်မးန့ၣ်လီၤ. ပဟံၣ်ဖိဃီဖိ ဒူၣ်ဖိထၢဖိ လၢကစၢ်ယွၤအမဲာ်ညါ ပမ့ၢ်အိၣ်မူလၢတၢ်ဂံၢ်စၢ်ဘါစၢ်အပူၤဘၣ်ဆၣ်သနာ်က့ဒီး ယသ့ၣ်ညါဒီးယပလၢၢ်ဘၣ်လၢကစၢ်ယွၤန့ၣ်အဲၣ်ပှၤ ဒီးသူပှၤလီၤလိၢ်လီၤလးစ့ၢ်ကီးန့ၣ်လီၤ. လၢဟံၣ်ပူၤဃီပူၤန့ၣ် ပမ့ၢ်ဘၣ်ကွၢ်န့ၣ် ပအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢ ပကအီၣ်ဝံအီၣ်စ့ဘၣ်န့ၣ် တအိၣ်နီတဘျီဘၣ်. တၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်လၢအိၣ်ပှဲၤဒၣ်လၢပဖီခိၣ်, မူခိၣ်ဖိန့ၣ်တၢ်အီၣ်ဟဲ, တၢ်ဒိးတၢ်လၢ်ကသူဟီၣ်ဘီၣ်, တဘျီတဘျီန့ၣ်ဒီး တၢ်မၤဘူၣ်မၤတီၢ်သ့ၣ်တဖၣ်, ဒီးတၢ်ထုကဖၣ်ဆၢဂ့ၤဆၢဝါသ့ၣ်တဖၣ်ဒုး ကိးနံၤဒဲးန့ၣ် ပစံးသ့လီၤ. အဃိသတးန့ၣ်ဒီး လၢတၢ်ဂ့ၢ်တမံၤအဖီခိၣ်န့ၣ် အဝဲယပလၢၢ်ဘၣ်လီၤတံၢ်လီၤဆဲး လၢကစၢ်ယွၤန့ၣ် ဆိၣ်ဂ့ၤပဟံၣ်ဖိဃီဖိထီဘိစ့ၢ်ကီးန့ၣ်လီၤ. အဃိသတးဒီး တစံးဘျုးဘၣ်က့ၤကစၢ်ယွၤဒီးယွၤအပှၤဂီၢ်မုၢ်သ့ၣ်တဖၣ်ဘၣ်န့ၣ် အိၣ်တကဲလ့ၤတက့ၤဘၣ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 103 အဆၢဖိ 1 ဒီးတုၤလၢ 2 န့ၣ် ပာ်ဖျါထီၣ်ဝဲဒၣ်လၢ ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤမ့ၢ်စီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တဘျီန့ၣ် ပှၤထူစံာ်သးပှၢ်အိၣ်ဝဲဒၣ်တဂၤန့ၣ်လီၤ. ပှၤထူစံာ်သးပှၢ်တဂၤန့ၣ် အဝဲမ့ၢ်အီၣ်တၢ်တဘျီလၢ်လၢ်န့ၣ် အဝဲဘါထုကဖၣ်လီၤ. စံးဘျုးကစၢ်ယွၤလီၤ. တနံၤန့ၣ် အဝဲမၤဝံၤဝဲဒၣ်အတၢ်ဖံးတၢ်မၤ လၢဘၣ်မၤဝဲဒၣ်သ့ၣ်တဖၣ်ဒီး မၤဝံၤဝဲဒၣ်ဝံၤဒီး အဝဲလဲၤဒၣ်ဆူကျါတဖျၢၣ်အပူၤန့ၣ်လီၤ. ဒီးလဲၤဝဲတုၤဆူကျါတဖျၢၣ်အပူၤဒီး အဝဲမၢလီၤဝဲဒၣ်တၢ်အီၣ်တၢ်အီ လၢအဝဲအဲၣ်ဒိးအီၣ်ဝဲသ့ၣ်တဖၣ်, ဒီးဖဲန့ၣ်န့ၣ် အဝဲမၢလီၤဝံၤဒီး ပှၤဟဲစိာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်ဆူအမဲာ်ညါ, ဒီးပှၤပာ်လီၤန့ၢ်အီၤလၢစီၢ်နီၤခိၣ်အဖီခိၣ်စ့ၢ်ကီးန့ၣ်လီၤ. ဒီးပှၤထူစံာ်သးပှၢ်တဂၤအံၤန့ၣ် တချုးလၢအဝဲအီၣ်တၢ်ဒံးဘၣ်န့ၣ် ဆူၣ်လီၤအခိၣ်ဒီး ဘါထုကဖၣ်တၢ်န့ၣ်လီၤ. ဖဲန့ၣ်န့ၣ် ပှၤလၢအကပိာ်ကပၤသ့ၣ်တဖၣ်အိၣ်ဝဲဒၣ်ဒီးသးစၢ်အါဂၤန့ၣ်လီၤ. ဒီးလၢသးစၢ်အကျါတဂၤန့ၣ် လဲၤဒီးသံကွၢ်ဝဲဒၣ်ပှၤထူစံာ်သးပှၢ်တဂၤန့ၣ်, ဖုဧၢ, ပှၤလၢမူဟဲလၢတၢ်လီၢ်တတီၤဝဲအံၤန့ၣ် ဘၣ်မၤဝဲဒၣ်ဒ်သိးအံၤကိးဂၤဒဲးလီၤဧါ. ဖဲန့ၣ်န့ၣ် သးပှၢ်တဂၤန့ၣ် စံးဝဲဒၣ်သးစၢ်တဂၤလၢ ပှၤလၢမူဟဲလၢတၢ်လီၢ်ဖဲအံၤ မ့ၢ်အီၣ်တၢ်န့ၣ် ကဘၣ်ဆူၣ်လီၤအခိၣ်ဘါထုကဖၣ်ကိးဂၤဒဲးလီၤ. ပှၤလၢမ့ၢ်တမၤဝဲဒ်သိးအံၤန့ၣ် မ့ၢ်ဝဲဒၣ်ထီၣ်တဖၣ်လီၤ. အဃိဒီးယမၤန့ၢ်ဘၣ်စ့ၢ်ကီးတၢ်မၤလိ ပှၤအိၣ်ဝဲဒၣ်တနီၤ မုၢ်ဘၣ်ဟါလၢတၢ်လီၢ်လၢပှၤတအဲၣ်ဘူၣ်ထူဘါယွၤန့ၣ် ကဘၣ်ဘံၣ်လီၤအမဲာ်ဒီးကဘၣ်ဘါထုကဖၣ်န့ၣ် အမဲာ်ဆှးန့ၣ်အိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. အဃိဒီးလံာ် 1 ကရံၣ်သူး အဆၢဖးဒိၣ် 10 အဆၢဖိ 31 န့ၣ် ပာ်ဖျါထီၣ်ဝဲဒၣ်, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ဒ်ပမ့ၢ်ခရံာ်ဖိလံၤပျဲၢ်ဘီၣ်အသိးန့ၣ် ပတၢ်အိၣ်ဖျါလၢပှၤလၢပဃၢၤအမဲာ်ညါန့ၣ် ကဘၣ်မ့ၢ်တၢ်အိၣ်ဖျါလၢအလီၣ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤစ့ၢ်ကီးန့ၣ်လီၤ. အဲၣ်ဒိးတဲဒၣ်တၢ်ဒိဖိလၢခံကတၢၢ်တခါန့ၣ်လီၤ. တဘျီန့ၣ်ဒီး ပှၤနီၢ်သိလ့ၣ်အိၣ်ဝဲဒၣ်တဂၤန့ၣ်လီၤ. အဝဲနီၢ်သိလ့ၣ်ဒီးလဲၤတၢ်လီၤ. ဒီးလဲၤတၢ်ဒီးပာ်ကတီၢ်ဝဲဒၣ်အသိလ့ၣ်လၢသိလ့ၣ်ဖးဒိၣ်တခိၣ်န့ၣ် အိၣ်တၢ်အလီၢ်, ဒီးဖဲန့ၣ်န့ၣ် သိလ့ၣ်ဖးဒိၣ်တခိၣ်စ့ၢ်ကီးန့ၣ် အပူၤန့ၣ်ပှၤဒိးဝဲဒၣ် ပှၤဒီဖံလံၤအိၣ်ဝဲဒၣ်ခံဂၤ, ဒီးဖဲန့ၣ်န့ၣ် ပှၤဒီဖံလံၤခံဂၤစ့ၢ်ကီးန့ၣ် အဝဲခါလီၤဝဲဒၣ်လၢသိလ့ၣ်ဖးဒိၣ်တခိၣ်န့ၣ် အဖီခိၣ်ဒီးကလဲၤကဒီးတၢ်လၢ အဝဲအိၣ်ဒီးအတၢ်လဲၤလၢကဘၣ်လဲၤဆူမဲာ်ညါစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ပှၤဒီဖံလံၤခံဂၤန့ၣ် တုၤမ့ၢ်လၢအခါလီၤဝဲဒၣ်လၢသိလ့ၣ်ဖးဒိၣ်တခိၣ်န့ၣ် အဖီခိၣ်ဝံၤဒီး အဝဲဃၣ်ဃီၤအသးဆူကျဲဖးဒ့တဘိ ဒ်သိးဒီးကလဲၤတၢ်လီၤ. အဝဲခံဂၤန့ၣ်ကဘၣ်လဲၤတၢ်န့ၣ် ကဘၣ်လဲၤကဒီးတၢ်လၢအခီၣ်လီၤ. အဃိဒီး ပှၤနီၢ်သိလ့ၣ်တဂၤန့ၣ် အဝဲကွၢ်ဝဲဒၣ် ပှၤဒီဖံလံၤခံဂၤဒီး ဖျါလၢကဘၣ်လဲၤဝဲဒၣ်တၢ်ဆူမဲာ်ညါဖးယံၤစ့ၢ်ကီးန့ၣ်လီၤ. လၢတၢ်သးအိၣ်ဘၣ်ဝဲဒၣ် ပှၤဒီဖံလံၤခံဂၤအပူၤ အဝဲဃၣ်ဃီၤဝဲဒၣ်အသိလ့ၣ် ဒီးလဲၤဆူပှၤဒီဖံလံၤခံဂၤအအိၣ်, ဒီးလဲၤဒီးသံကွၢ်ဝဲဒၣ်, နကလဲၤဖဲလဲၣ်. ဖဲန့ၣ်ဒီး ဖံဒီဖံလံၤခံဂၤစ့ၢ်ကီးန့ၣ် တဲဘၣ်အီၤလၢကလဲၤတၢ်အလီၢ်ဒီး တီၣ်ထီၣ်ဝဲဒၣ်လၢအသိလ့ၣ်အဖီခိၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ဖံသးပှၢ်န့ၣ် ဖဲလၢအအိၣ်လၢသိလ့ၣ်အဖီခိၣ်န့ၣ် အသးန့ၣ်ပှဲၤဒီးတၢ်သးခုလီၤ. မ့ၢ်ဂ့ၢ်ဒ်လဲၣ်, အဝဲတချုးလၢအစးထီၣ်ဒံးတၢ်လဲၤဘၣ်န့ၣ် တဲဘၣ်ဝဲဒၣ်ကစၢ်ယွၤလၢကလဲၤတၢ်အဂီၢ်, ကစၢ်ယွၤကဆိၣ်ဂ့ၤအတၢ်လဲၤကျဲအဂီၢ်, ဖဲန့ၣ်ဒီးအဝဲတဲဘၣ်ဝဲဒၣ်သိလ့ၣ်ကစၢ်န့ၣ် နမ့ၢ်ယတၢ်စံးဆၢလၢယတၢ်ထုကဖၣ်အဂီၢ်န့ၣ်လီၤ. တဲဘၣ်ဝဲဒၣ်သိလ့ၣ်ကစၢ်လၢ နမ့ၢ်ယတၢ်စံးဆၢလၢယတၢ်ထုကဖၣ်အဂီၢ်န့ၣ်လီၤ. ပမၤန့ၢ်ဘၣ်က့ၤတၢ်မၤလိလၢ ပှၤဒီဖံလံၤခံဂၤအံၤန့ၣ် အဝဲသ့ၣ်တချုးလၢစးထီၣ်အတၢ်လဲၤန့ၣ် အဝဲအိၣ်ဒီးတၢ်လဲၤတၢ်ဒီးကစၢ်ယွၤ, ဃ့ဒၣ်ကစၢ်ယွၤ လၢကလဲၤဆိတၢ်လၢအမဲာ်ညါအဃိသတးန့ၣ် အကျဲန့ၣ် ညီဝဲဘှါဝဲဒၣ်စ့ၢ်ကီးန့ၣ်လီၤ. လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 16 န့ၣ် ပာ်ဖျါထီၣ်ဝဲ, မၤသးဒ်န့ၣ်ဒီး ဒ်သိးပကဒိးန့ၢ်တၢ်သးကညီၤ, ဒီးထံၣ်န့ၢ်တၢ်ဘျုးတၢ်ဖှိၣ် ဖဲတၢ်မၤစၢၤအဆၢကတီၢ်အပူၤဒီး, မ်ပသုးဘူးပသး အိၣ်ဒီးပသးခူတလ့ၢ်ဆူ တၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. တၢ်ကတိၤလီၢ်ခံကတၢၢ်တစဲးန့ၣ် ပတၢ်ဂ့ၢ်လၢအစံးဘၣ်ပှၤ, ကွၢ်ဃီၤတၢ်ဆူယ့ၣ်ၡူးအအိၣ်. ခီဖျိလၢပကွၢ်ဃီၤတၢ်ဆူယ့ၣ်ၡူးအအိၣ်အဃိန့ၣ် ပတၢ်အိၣ်မူန့ၣ် ကပှဲၤဒီးတၢ်သးခု, ဒီးတၢ်သူၣ်မံသးမုာ်, ဒီးပကထံၣ်န့ၢ်ဘၣ်ဝဲဒၣ် ယွၤအတၢ်မၤဂ့ၤလၢပတၢ်အိၣ်မူအပူၤ, ဒီးပကဘၣ်ဆိၣ်ဂ့ၤဆိၣ်ဝါ ထူးထူးတီၤတီၤလၢပတၢ်အိၣ်မူပူၤ, ခီဖျိလၢပကွၢ်ဃီၤတၢ်ဆူယ့ၣ်ၡူးအအိၣ်အဃိန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ အကလုၢ်ကထါတၢ်မ့ၢ်တၢ်တီ, ဒီးဆိၣ်ဂ့ၤက့ၤ ပဝဲယွၤအပှၤဂီၢ်မုၢ်လၢလီၢ်ဘူး ဒီးလၢလီၢ်ယံၤ ကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး. စံးဘျုးဘၣ် ပုၢ်ဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, ဒ်န့ၣ်အသိး ပုၢ်ဒ့ခွါ ပုၢ်ဒ့မုၣ်သရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အဆၢကတီၢ်န့ၣ် အခါန့ၣ် ပကနၢ်ဟူဘၣ် တၢ်သးဝံၣ်အမုာ်လၢပပုၢ်ဒ့မုၣ်သရၣ်မုၣ်ဖီကဘိၣ်န့ၣ်လီၤ. အဆိပကလုၢ်ထီၣ်တၢ်မၤပူၤ အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ ဒီးနဟ့ၣ်ပှၤတၢ်အကျါ ပဟ့ၣ်ဆၢက့ၤနၤဒုးတလၢတပှဲၤဘၣ်. ဘၣ်ဆၣ်သနာ်က့ပၢ်ယွၤဧၢ, ဝံသးစူၤတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ဒ်သိးပဒီပုၢ်ဒီဝဲၢ်သ့ၣ်တဖၣ် လၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်လၢတၢ်လၢအလိၣ်သ့ၣ်တဖၣ်မ့ၢ်ဂ့ၤ, ဒီးဟ့ၣ်မၤဘူၣ်မၤတီၢ်တၢ်လၢပှၤ တၢ်ဆံဆဲၣ်ပူတပူမ့ၢ်ဂ့ၤ, ဒီးတၢ်သးဆိသ့ၣ်တဖၣ်မ့ၢ်ဂ့ၤ, ဟုသးတတြီၤသ့ၣ်တဖၣ်မ့ၢ်ဂ့ၤ, သုးအိၣ်ဖီအိၣ်သ့ၣ်တဖၣ်မ့ၢ်ဂ့ၤ, ကဘၣ်ဘျုးအဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့အဂီၢ် ပၢ်ယွၤမၤစၢၤဘၣ်န့ၣ်တက့ၢ်. လၢပဝဲသ့ၣ်တဖၣ်လၢဖဲဘူၣ်သကိးဘါသကိးတၢ် လၢပဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်ဂ့ၤ ပၢ်ဧၢ, ဝံသးစူၤဒီး တူၢ်လိာ်ဘၣ်အီၤန့ၣ်တက့ၢ်. တၢ်မၤဘူၣ်အံၤ ပလုၢ်ထီၣ်လၢကစၢ်စုပူၤလီၤ. ပၢ်ဝံသးစူၤဒီးဆိၣ်ဂ့ၤဘၣ်ပှၤတက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ် ပုၢ်ဒ့မုၣ်သရၣ်မုၣ်လၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢန့ၣ်လီၤ. တချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. စံးဘျုးကစၢ်ယွၤ, တနံၤညါအံၤ ပမ့ၢ်ဘါထုကဖၣ် ပကသ့ၣ်နီၣ်ဘၣ်ပတံၤၡူးပူၤ လၢမ့ၢ်ဝဲဒၣ် တ့ကလးပာ်ဝဲဒၣ်တနံၤညါချုးလံနွံဖျၢၣ်ဆၢက့ၤ ဒီးပစံးဘျုးအီၤ လၢအဝဲဒၣ်လါ October 1 သီ မ့ၢ်ပှၤတဂၤလၢ အိၣ်ဒီး ပှၤလၢချုးလံနွံဖျၢၣ်ဆၢက့ၤအဃိန့ၣ် ပသးခုဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး လၢပတံၤၡူးပူၤအဂီၢ်, ဒီး တၢ်ဘိးဘၣ်သ့ၣ်ညါစ့ၢ်ကီး ခီမ့ၢ်စ့ၢ်တနံၤ လီၢ်ကဝီၤ တွၼ်းပြဲး ဆၢကတီၢ်န့ၣ် ပအိၣ်စ့ၢ်ကီးဒီးဖိမုၣ်ဖီလီၤအဲၣ် အဝဲဒၣ်စ့ၢ်ကီး အိၣ်ဒီးတၢ်စံးဘျုးစံးဖှိၣ်က့ၤ အဃိပကွဲမုာ်ပှၤကိးဂၤဒဲး လၢ ပကဟဲဒီးဘူၣ်သကိးဘါသကိးယွၤလၢ တွၼ်းပြဲး ဆၢကတီၢ် ဒီးအဝဲစ့ၢ်ကီး ကမၤစ့ၢ်ကီးနံၣ်အိၣ်ဖျဲၣ်ဆၢက့ၤ လၢ ကစၢ်ယွၤဆှၢအီၤ ဒီးဖိမုၣ်တဂၤဒ်ပသ့ၣ်နီၣ်ဘါထုကဖၣ်လၢအဂီၢ်ထီဘိ ခီဖျိအဝဲဒၣ် တၢ်မ့ၢ်ခုၣ်တလၢမ့ၢ်ဂ့ၤ အဝဲဒၣ်တၢ်ထီၣ်အဃိန့ၣ် ပသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်တက့ၢ်. ဒီး တနံၤညါအံၤ ပအိၣ်စ့ၢ်ကီးဒီး ဟီၣ်ခိၣ်ဒီဘ့ၣ်တၢ်အိၣ်ဘူၣ်အနွံ အဃိပကွဲမုာ်အဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢဘျၢထံ အလီၤတူၢ်လိာ်ကစၢ်ခရံာ်ကိးဂၤဒဲး ပဝဲသ့ၣ်တဖၣ် ပနုာ်သကိးဘူၣ်စီဆှံလၢခရံာ်တၢ်အိၣ်ဖှိၣ်တဖုသ့န့ၣ်လီၤ. ဒီးတကးဒံးဘၣ် မုၢ်ယဲၢ်နံၤတနွံညါအံၤ အိၣ်ဒီးတၢ်ဒုၣ်တၢ်အီၣ် တၢ်ဘါထုကဖၣ် ဒီးတၢ်ရ့လိာ်မုာ်သးဒီးကစၢ်ယွၤန့ၣ်လီၤ. အဃိန့ၣ် ဒ်ပဝဲသ့ၣ်တဖၣ် ပအိၣ်ဒီးပတၢ်ရဲၣ်တၢ်ကျဲၤအသိးန့ၣ် ပအိၣ်ဒီးတၢ်သိၣ်လိ လၢနၣ်ရံၣ် 10 နၣ်ရံၣ် 10 ဒီးတုၤလၢ 11 နၣ်ရံၣ်တဘျီ, ပအိၣ်ဒီးဟါခီ 2 နၣ်ရံၣ်တုၤလၢ 3 နၣ်ရံၣ်တဘျီ, မ့မ့ၢ်တၢ်မၤလိလံာ်စီဆှံန့ၣ် ကအိၣ်ဝဲဒၣ်ဖဲဂီၤခီ တၢ်ဃ့ပၠးကၠိသ့ၣ်တဖၣ် ဟံးန့ၢ်ဝဲဒၣ်တၢ်ရဲၣ်တၢ်ကျဲၤဝံၤန့ၣ်လီၤ. အဃိန့ၣ် မ့မ့ၢ် 12 နၣ်ရံၣ်တၢ်ဘူၣ်တၢ်ဘါဒီး ပှၤလၢတီပပာ်သ့ၣ်တဖၣ် ဒီးလီၤဆီဒၣ်တၢ် ပိာ်မုၣ်ကရၢသ့ၣ်တဖၣ်ဒီး အဝဲသ့ၣ်ကတီကမဲပှၤ လီၤဆီဒၣ်တၢ်ဖဲအနၣ်ရံၣ် 10 န့ၣ်လီၤ. မ့မ့ၢ်တၢ်မၤလိပက့ၤဆှၢက့ၤဖဲ 9 နၣ်ရံၣ်သ့လီၤ. ဒီးမ့မ့ၢ်တၢ်ပာ်စီဆှံသးတၢ်ဘါဒီး အါတက့ၢ် ပတံၤသးဒံဒီးဟံၣ်ဖိဃီဖိသ့ၣ်တဖၣ်မ့ၢ်အိၣ် ဒီးအဝဲသ့ၣ်တဖၣ်မၤန့ၢ်ပှၤအဃိပသးခု ဒီးစံးဘျုးစ့ၢ်ကီးကစၢ်ဘျုးဖှိၣ် ဒီးပကွဲမုာ်ပှၤကိးဂၤဒဲးလီၤ. ပလဲၤတၢ်က့ၤဒ်တၢ်ညါကစၢ်အထါအသိးလီၤ. အိၣ်ဒၣ်ကစၢ်ယွၤအဘျုးလီၤ. ဒီးကစၢ်ဆှၢပှၤအဃိန့ၣ် ဒီတလါ ပဝဲသ့ၣ်တဖၣ် မ့ၢ်တၢ်ဆၢကတီၢ် ကိးမုၢ်နံၤဒဲးမ့ၢ်တန့ၢ်ဘၣ်ဆၣ် ဖဲတၢ်ဒုၣ်တၢ်အီၣ် လၢလါခီၣ်ထံးလါခီၣ်ထံးဒီး ပမ့ၢ်ဟ့ၣ်တၢ်ဆၢကတီၢ် ဒ်ကမ့ၢ်တၢ်လၢဒုးသးခုကစၢ်ယွၤလီၤ. ကစၢ်ယွၤမၤသးခုပှၤအါလံ ပကမၤသးခုက့ၤအီၤကစၢ်ယွၤ လၢတၢ်ဒိကနၣ်အကလုၢ်လၢတၢ်ရ့လိာ်မုာ်လိာ်သးဒီးအီၤန့ၣ်တက့ၢ်. ဒီးပကသ့ၣ်နီၣ်ဘါထုကဖၣ် ပတံၤ ပဒီပုၢ်ဝဲၢ်ခွါ ပတံၤသကိးသရၣ်သးမုာ်အပၢ် အဝဲဒၣ်တနၤညါ တနၤညါ 4 နၣ်ရံၣ်စ့ၢ်ကီး အိၣ်စ့ၢ်ကီးဒီးတၢ်မၤမုာ်တၢ်ဘူၣ်တၢ်ဘါ သ့ၣ်နီၣ်ဘါထုကဖၣ်ဒီးတနၤညါတၢ်ရဲၣ်တၢ်ကျဲၤ ခဲမုၢ်ဆ့ၣ်နၣ်ရံၣ် 10 ကအိၣ်ဒီးတၢ်ပာ်လီၤက့ၤအီၤ အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ခွါသးမုာ် လီၤဆီအမိၢ် ဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်တ့ၢ်စ့ၢ်ကီးန့ၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါဒီးအဒိၣ်ကတၢၢ် အခဲအံၤပထံၣ်ဘၣ်တၢ်လၢပခိၣ်ပနၢ် ယဲဒ်ယထံၣ်ဒ်သရၣ်ဒိၣ်စိ ယထံၣ်ဒ်သရၣ်ဒိၣ်အီနၢညိ လၢအဝဲသ့ၣ်လဲၤလၢ Singapore ခီဖျိလၢ Global လၢမ့ၢ်ဒၣ် Global Karen အဝဲသ့ၣ် ယနာ်လၢပှၤကိးဂၤဒဲး ပှၤတနီၤကလဲၤဝဲဒၣ် အဃိတၢ်ရဲၣ်တၢ်ကျဲၤတခါအံၤ ယွၤလၤကပီၤကအိၣ်ဖျါထီၣ်စ့ၢ်ကီး သ့ၣ်နီၣ်ဘါထုကဖၣ် ပလဲၤမ့ၢ်တတုၤဘၣ်ဆၣ် ဘါထုကဖၣ် ဘိၣ်ဘံလိာ်ပသးလၢတၢ်ထုကဖၣ်န့ၣ် မ့ၢ်တၢ်တခါလၢပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. န့ၣ် ပဝဲသ့ၣ်တဖၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤပသးခု လၢပအိၣ်ဘၣ်လၢကစၢ်အဂီၢ်ပူၤ ဒီးပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်တနံၤအံၤကိးဂၤဒဲး ဒီးတဟါညါပှၤလၢဟံးန့ၢ် တၢ်ရဲၣ်တၢ်ကျဲၤစးထီၣ်လၢပှၤပၢၤလီၢ်ဆ့ၣ်နီၤဒီးပှၤမၤသကိးဒီးယွၤပှၤမုၣ်ကိးဂၤဒဲးလၢသရိာ်စိမိပူၤ Zoom meeting, Facebook live stream, YouTube သ့ၣ်တဖၣ် ဒီးတနံၤအံၤဘူၣ်သကိးဘါသကိးယွၤဒီးဟ့ၣ်တၢ်ဆၢကတီၢ်လၢကစၢ်ယွၤကိးဂၤဒဲးအဃိန့ၣ်လီၤ. တၢ်ဘျုးလီၤ. တနံၤညါအံၤစ့ၢ်ကီး ပုၢ်ဒ့ခွါန့ၢ်ကျၢၢ်ထူ ချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ဒီးပစံးဘျုးဘၣ်သရၣ်ဒိၣ်လၢပာ်ဖျါန့ၢ်ပှၤ တၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဆိန့ၣ်စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပဃ့တ့ၢ်အီၤအသိးဒီးပတၢ်ဘူၣ်တၢ်ဘါ လဲၤသးဂ့ၤဘၣ်ဒီး လၢပှၤလၢကဆှၢပှၤတၢ်ထုကဖၣ်လၢပှဲၤလၢပူၤဒ့မုၣ်သရၣ်မုၣ် မုၢ်တၢ်ကပီၤန့ၣ်လီၤ. ဒ်သိးစံးဘျုးဘၣ်စ့ၢ်ကီး ပူၤဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးပူၤဒ့မုၣ်လၢကဆှၢပှၤတၢ်ထုကဖၣ်မ့ၢ်ဂ့ၤ, စံးဘျုးဆိအီၤ ဒီးစံးဘျုးဘၣ်စ့ၢ်ကီး ပူၤဒ့မုၣ်သရၣ်မုၣ်လၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢ လၢအမုာ်သ့ၣ်တဖၣ်မ့ၢ်ဂ့ၤ, ဒီးစံးဘျုးဘၣ်ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပှၤတၢ်လီၢ်ကိးပူၤဒဲးမ့ၢ်ဂ့ၤ, ဟဲဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိၤပူၤမ့ၢ်ဂ့ၤ, ဒီးပဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပူၤဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲး ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒ်သိးပစံးဘျုးဆိစ့ၢ်ကီး ကကၢဒီးတၢ်ထုကဖၣ်မ့ၢ်ဝံၤဒီး ပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခဲအံၤ တချုးလၢပလဲၤလၢတၢ်ထုကဖၣ်ဒံးဘၣ်ဒီး ပကသးဝံၣ်တၢ်ထုကဖၣ်အဆၢကတီၢ်တဆၢ, မ့ၢ်ဝံၤ ပူၤဒ့မုၣ်သရၣ်မုၣ် ကဆှၢပှၤလၢတၢ်ထုကဖၣ်, မ့ၢ်ပကဆီၣ်ထွဲလၢ ဒိကနၣ်စၢ်ဧၢ ဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ပဃ့ဘါထုကဖၣ်, စံးဘျုးနၤဒိၣ်မးတၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, နအိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ ခီၣ်ထံးခၢၣ်သးကတၢၢ်လဲၤတၢ်ဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒီးကစၢ်သးဘိယွၤဧၢ, ပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ, ပသုတဒုးလဲၤဖှူအီၤဒ်ထံလၢပူၤကွံာ်လၢာ်အသိးတက့ၢ်. မ့မ့ၢ်တခီ ပကစိာ်မူစိာ်ဂဲၤလၢပတၢ်အိၣ်မူပူၤ, ဒီးပကသ့အိၣ်မူထွဲလၢတၢ်မ့ၢ်တၢ်တီအပူၤ, ဒ်သိးကစၢ်သးဘိယွၤအလၤကပီၤကအိၣ်ဖျါထီၣ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. တၢ်ဘၣ်ပတၢ်သရူးတၢ်ကမၣ်လၢမၤကမၣ်နၤသ့ၣ်တဖၣ်, ဒီးတူၢ်လိာ်သးကညီၤကဒိကနၣ်ဘၣ်ပတၢ်ထုကဖၣ်တက့ၢ်. ပမ့ၢ်နဖိယစၢ်, ထီဘိပမၤကမၣ်လၢပတၢ်အိၣ်မူပူၤဘၣ်ဆၣ်သနာ်က့, ထီဘိနအဲၣ်ပှၤ, နဆိၣ်ဂ့ၤပှၤ, နလုၢ်အီၣ်လၢအီပှၤ, နဂ့ၤဒ်ပှၤလၢပှၤမူသ့ၣ်တဖၣ်အကျါ, တဒူၣ်တဒူၣ်ဘၣ်ဆူတၢ်ဂၢၢ်အဃိသတးဒီး, တၢ်ဘျုး တၢ်ဘျုး တၢ်ဘျုးဒိၣ်မးန့ၣ်လီၤကစၢ်ဧၢ. ကစၢ်သးဘိယွၤ အဲၣ်တ့ၢ်လံတၢ်အိၣ်ဖှိၣ်အံၤ, မ့ၢ်တၢ်အိၣ်ဖှိၣ်လၢအညါစၢ်ဘၣ်ဆၣ်သနာ်က့, မ့ၢ်တၢ်အိၣ်ဖှိၣ်လၢဒိၣ်ထီၣ်လၢနီၢ်ခိနီၢ်သး လၢသူၣ်ကံၢ်သးလဲ ဒီးဂုၤထီၣ်ပသီထီၣ်အဃိသတးဒီး ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. ဒ်ကစၢ်သးဘိယွၤအဲၣ်တ့ၢ်တၢ်အိၣ်ဖှိၣ်အံၤဒီး ကစၢ်သးဘိယွၤသူတ့ၢ်လံ ပှၤမၤတၢ်တၢ်အိၣ်ဖှိၣ်တၢ်သးခုကစီၣ်တၢ်မၤသ့ၣ်တဖၣ် လဲၤဒ်အသး ဘၣ်ဘျီးဘၣ်ဒါအသိး ကွၢ်က့ၤဆိၣ်ဂ့ၤဒံးဆှၢက့ၤတၢ်အိၣ်ဖှိၣ်လံ လၢမုၢ်နံၤခါဆူညါတၢ်လဲၤကျဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤအဲၣ်တ့ၢ်လံပသရၣ်ဒိၣ်, ဒီးကစၢ်သးဘိယွၤနာ်န့ၢ်အီၤ လၢတၢ်ကကွၢ်ထွဲတၢ်အိၣ်ဖှိၣ်တၢ်ဖံးတၢ်မၤအပူၤ, ကစၢ်သးဘိယွၤဒိးသူတ့ၢ်လံအီၤအသိး, သူဘၣ်ဒံးအီၤတၢ်အိၣ်မူဆူညါ, ဟ့ၣ်ဘၣ်အီၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမၤဘၣ်ဒံးကစၢ်သးဘိယွၤတၢ်ဖံးတၢ်မၤ မုၢ်နံၤခါဆူညါအါဒိၣ်ဒိၣ်န့ၣ်လီၤကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်ဒံးဒီးပသရၣ်မုၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢတၢ်ကွၢ်ထွဲဟံၣ်ဃီဖိလံၤသ့ၣ်တဖၣ်မ့ၢ်ဂ့ၤ, လၢတၢ်ကွၢ်ထွဲပှၤဟဲအိၣ်ကဒုသ့ၣ်တဖၣ်မ့ၢ်ဂ့ၤ, လၢတၢ်ကွၢ်ထွဲတၢ်ဒ့တၢ်အူဖိသၣ်သ့ၣ်တဖၣ်မ့ၢ်ဂ့ၤ, ကွၢ်က့ၤအီၤဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးန့ၣ်တက့ၢ်. ဖိဆံးခံဂၤလၢကစၢ်သးဘိဟ့ၣ်န့ၢ်သါအီၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ကမ့ၢ်ဖိသ့ၣ်တဖၣ်လၢနုာ်လီၤနၢ်လိၤ, သူၣ်ဖးသးဖး, သူၣ်ဆးသးဆး, ဒိၣ်ထီၣ်လၢတၢ်အဲၣ်နၤပျံၤနၤ တၢ်ပာ်ဒိၣ်နၤကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်ဒံးဒီးမိၢ်ပၢ်ခံခီယာ်ဘး, ဒ်ကစၢ်သးဘိယွၤအဲၣ်တ့ၢ်လံအဝဲသ့ၣ်တဖၣ်, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအဲၣ်တၢ်သးခုကစီၣ်တၢ်မၤအသိး, ဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ် လၢအိၣ်လံၤအိၣ်ယံၤမ့ၢ်ဂ့ၤ, အိၣ်ဘူးမ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤအပူၤ တဂၤလၢလီၢ်ကျဲသနၢ်ဝဲ, ကွၢ်က့ၤဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ကိးဆူၣ်ချ့ပှဲၤဂံၢ်ပှဲၤဘါ, တနီၤလၢမံၤထူၣ်ပှၢ်တီၤအဆၢကတီၢ်, တနီၤလၢသူၣ်စၢ်သးဘီၣ်အဆၢကတီၢ်, တနီၤလၢဖိဒံဖိသၣ်အဆၢကတီၢ်, ကွၢ်က့ၤအဝဲသ့ၣ်တဖၣ် ဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်အပူၤ အိၣ်ဒံးဒီးသးစၢ်တၢ်အိၣ်ဖှိၣ်သရၣ်, ဟ့ၣ်ဘါအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးစ့ၢ်ကီးန့ၣ်တက့ၢ်. ပသရၣ်မုၣ်စ့ၢ်ကီး လၢတၢ်ဖံးတၢ်မၤအပူၤစ့ၢ်ကီး ဟ့ၣ်ဘါအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်တဖၣ်အိၣ်ဒံးဒီးဖိဆံးခံဂၤစ့ၢ်ကီး ဟ့ၣ်ဘါအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ဖိသ့ၣ်တဖၣ်လၢ နုာ်လီၤနၤလိၤ အဲၣ်နၤပျံၤနၤပာ်ဒိၣ်နၤ, လိၣ်ထီၣ်လၢတၢ်အဲၣ်နၤပျံၤနၤတၢ်ပာ်ဒိၣ်နၤကသ့ဝဲအဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ်ဒီးဝဲၤကျိၤသ့ၣ်တဖၣ်အါမးန့ၣ်လီၤ. သးစၢ်ဝဲၤကျိၤမ့ၢ်ဂ့ၤ, ခါတၢ်ဝဲၤကျိၤမ့ၢ်ဂ့ၤ, ပိာ်မုၣ်ကရၢဝဲၤကျိၤမ့ၢ်ဂ့ၤ, အိၣ်ဒီးခိၣ်နၢ်သ့ၣ်တဖၣ်, ပှၤမၤတၢ်ဖိသ့ၣ်တဖၣ်, ကွၢ်က့ၤဆိၣ်ဂ့ၤက့ၤပတၢ်အိၣ်ဖှိၣ်ဝဲၤကျိၤသ့ၣ်တဖၣ်န့ၣ်တက့ၢ်. ပတၢ်အိၣ်ဖှိၣ်အိၣ်ဒီးအထူၣ်မိၢ်ပှၢ်လၢအမ့ၢ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်, ကွၢ်က့ၤအဝဲသ့ၣ်တဖၣ်လၢမုၢ်ထူၣ်ပှၢ်တီၤအဆၢကတီၢ်အိၣ်ဝဲစ့ၢ်ကီး, ဟ့ၣ်ဘၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲသ့ၣ်တဖၣ်မၤတၢ်လၢဂံၢ်ဘါမ့ၢ်တုၤလၢပှဲၤဘၣ်ဆၣ်သနာ်က့, လၢတၢ်ထုကဖၣ်မ့ၢ်ဂ့ၤ, လၢတၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, ဟ့ၣ်ဘၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်မူဘၣ်ဒံးလၢ ဖိသိလံၤကျါကသ့ဝဲအဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, တၢ်အိၣ်ဖှိၣ်ဖိသ့ၣ်တဖၣ် တနီၤအိၣ်လၢ ခူပူၤဝ့ၢ်ပူၤ, တနီၤအိၣ်လၢကစၢၢ်ခိၣ်ကလိကျါ, တၢ်ဖံးတၢ်မၤသ့ၣ်တဖၣ် တမ့ၢ်တၢ်ဖံးတၢ်မၤလၢ ဒ်သိးလိာ်အသးဘၣ်, တၢ်ဖံးတၢ်မၤအိၣ်အါကလုာ်, တနီၤလၢဆီၣ်ကရၢၢ်တၢ်ဖံးတၢ်မၤ, တနီၤလၢသ့ၣ်ခိၣ်ဝၣ်ကျါ, ဒီးတနီၤလၢတၢ်ထူစံးမၤဝဲ, တနီၤမ့ၢ်ဝဲဒၣ်တၢ်ဖံးတၢ်မၤလၢထီထီၣ်သ့ၣ်တဖၣ်, တနီၤတၢ်ဖံးတၢ်မၤလၢရူရတ့, တနီၤတၢ်ဖံးတၢ်မၤလၢတၢ်အိၣ်ဆူၣ်အိၣ်ချ့, တနီၤတၢ်ဖံးတၢ်မၤလၢဟးလၢ ဟးဃုဖံးဃုမၤလၢပှၤထံပှၤကီၢ်, တၢ်ဖံးတၢ်မၤသ့ၣ်တဖၣ်အိၣ်ဝဲကလုာ်ကလုာ်မျိုးမျိုး, ဘၣ်ဆၣ်သနာ်က့ ကစၢ်သးဘိ တၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ, အဲၣ်တၢ်အိၣ်ဖှိၣ်အသိး, ကွၢ်က့ၤအဝဲသ့ၣ်တဖၣ် တၢ်ဖံးတၢ်မၤသ့ၣ်တဖၣ်, စုဒုၣ်တၢ်မၤတမံၤလၢ်လၢ် ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢနၤ, ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤအါန့ၢ်န့ၢ်အလီၢ်ကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပတၢ်အိၣ်ဖှိၣ်တၢ်ဖံးတၢ်မၤ အိၣ်စ့ၢ်ကီးဒံးဒီးလူၤသီဖီဒ့တၢ်ဖံးတၢ်မၤ, ကွၢ်က့ၤလူၤသီဖီဒ့တၢ်ဖံးတၢ်မၤ မ့ၢ်တၢ်ဖံးတၢ်မၤလၢ ပှၤပာ်ဂံၢ်ပာ်ဘါအီၤ တမံၤဘၣ်တမံၤအဃိသတးဒီး ကွၢ်က့ၤဆိၣ်ဂ့ၤက့ၤ ပှၤလၢကဲခိၣ်ကဲနၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ် ပှၤဖံးသကိးမၤသကိးတၢ်ကိးဒံနီၢ်ဂၤဒဲး ဆိၣ်ဂ့ၤသးညီဘၣ်စ့ၢ်ကီးဒ်န့ၣ်တက့ၢ်. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်အိၣ်ဒီးတၢ်မၢလီၤသ့ၣ်တဖၣ် ခဲအံၤဒၣ်လဲာ် ကစၢ်သးဘိယွၤအိၣ်ဒီးပအူယံၤဒီးတၢ်မၢလီၤ လၢပှၤအံၤတခးဖိကျါ ကစၢ်သးဘိယွၤဧၢ, ပနာ်သပှၢ်တၢၢ်လၢတၢ်မူထီၣ်ဂဲၤထီၣ်ကမၤအသးဂ့ၤဂ့ၤဘၣ်ဘၣ်ကသ့ ဆိၣ်ဂ့ၤမၤစၢၤက့ၤ, ဆိၣ်ဂ့ၤဘၣ်စၢၤဘၣ်ပသရၣ်မုၣ်လၢဟ့ၣ်လီၤအသးသ့ၣ်တဖၣ်, ဟံၣ်ဖိဃီဖိဒူဖိသဝီဖိသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဒီးပတၢ်အိၣ်ဖှိၣ်လၢတိစၢၤမၤစၢၤ ကမ့ၢ်က့ၤတၢ်ကပီၤဂ့ၤကတၢၢ်လၢပှၤအံၤတခးဖိကျါ, ဒီးတၢ်မူထီၣ်ဂဲၤထီၣ်ကမၤအသးဂ့ၤဂ့ၤဘၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်တၢ်ဖံးတၢ်မၤအိၣ်ဒီးသိလ့ၣ်တၢ်ဖံးတၢ်မၤ, တၢ်ဆၢထီၣ်ဆၢလီၤပှၤဘၣ်ဆူးဘၣ်ဆါသ့ၣ်တဖၣ်, မ့ၢ်တၢ်လၢကဲဘျုးကဲဖှိၣ်ဒိၣ်မး, ဆိၣ်ဂ့ၤမၤစၢၤဘၣ်ပှၤလၢနီၢ်သိလ့ၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢဟ့ၣ်လီၤသးသ့ၣ်တဖၣ်, ကွၢ်က့ၤဆိၣ်ဂ့ၤသးကညီၤဘၣ်ကိးဒံနီၢ်ဂၤဒဲး ဒုးပျဲဝဲသ့ၣ်တဖၣ်ဒီးတၢ်အၢတၢ်သီ တၢ်တခီတြီမၤတၢ်ကလုာ်မံၤမံၤ, တၢ်လဲၤထီၣ်က့ၤလီၤတမံၤလၢ်လၢ် ကမ့ၢ်န့ၣ်တၢ်လၢခီဖျိသးလၢကစၢ်, ကလဲၤဘၣ်သးဂ့ၤဘၣ်ကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပတၢ်အိၣ်ဖှိၣ်အိၣ်စ့ၢ်ကီးဒီး ပှၤလၢဟဲအိၣ်ကဒုဖဲသ့ၣ်တဖၣ်, ကွၢ်က့ၤဆိၣ်ဂ့ၤက့ၤ တၢ်ဆၢကတီၢ်မ့ၢ်ယံာ်ဘၣ်ဆၣ်သနာ်က့ ပတၢ်အိၣ်ဖှိၣ်အံၤ တကုကစွါလၢတၢ်တူၢ်လိာ်အံၤအပူၤဘၣ်. အဃိသတးဒီးကွၢ်က့ၤပှၤလၢဟဲအိၣ်ကဒုသ့ၣ်တဖၣ် အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဒီးကမူမၤသကိးဘၣ်တၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤကလဲၤသးဂ့ၤဘၣ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပှၤလၢကွၢ်ထွဲသ့ၣ်တၢ်သ့ၣ်တဖၣ်, ပှၤလၢဟ့ၣ်လီၤတ့ၢ်လံအသး, ပှၤလၢတိစၢၤမၤစၢၤတၢ်သ့ၣ်တဖၣ်, ဒ်အဝဲသ့ၣ်တဖၣ် အဲၣ်ကစၢ်ဒီးမၤဒ်လံတၢ်သးခုကစီၣ်တၢ်မၤအသိး ကမၤဒ်လံတၢ်အဒိန့ၣ် အါန့ၢ်န့ၢ်အလီၢ်ကသ့ ဆိၣ်ဂ့ၤသးကညီၤဘၣ်စ့ၢ်ကီးဒ်န့ၣ်တက့ၢ်. ဒီးကစၢ်သးဘိယွၤ ပစံးဘျုးနၤဒိၣ်မး တနံၤညါအံၤ ပနၢ်ဟူဘၣ်လၢ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ပတံၤရွှေဘိုစ့ၢ်မ့ၢ်ဂ့ၤ, ပပုၢ်ဒ့ခွါန့ၢ်ကျဲထူသ့ၣ်တဖၣ်မ့ၢ်ဂ့ၤ, ကွၢ်က့ၤအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးကသူၣ်ဖှံသးညီ ကအိၣ်မူဘၣ်ဒ်လၢ ဟံၣ်ဖိဃီဖိသ့ၣ်တဖၣ်အသိးကျါ, တၢ်ဖံးတၢ်မၤသ့ၣ်တဖၣ် ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢနၤကသ့ဝဲ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပှၤဘၣ် ပှၤလၢ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢအဂုၤအဂၤသ့ၣ်တဖၣ်စ့ၢ်ကီးအိၣ်အါမး, ပဆၢဂ့ၤဆၢဝါအဝဲသ့ၣ်တဖၣ်ကိးဒံနီၢ်ဂၤဒဲး ကချုးန့ၢ်ဘၣ်ဒ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီကသ့ဝဲ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤလၢအချုးန့ၢ်နံၣ်သးခုသ့ၣ်တဖၣ်စ့ၢ်ကီးအိၣ်ဒံးဝဲ, အဃိသတးဒီးဆိၣ်ဂ့ၤအဝဲသ့ၣ်တဖၣ် ကချုးန့ၢ်ဘၣ်ဒ်နံၣ်သးခု အနံၣ်ဝီတဖၣ်အဝီကသ့ဝဲ ဆိၣ်ဂ့ၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပသ့ၣ်နီၣ်ဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမး, တၢ်ဆူးတၢ်ဆါသ့ၣ်တဖၣ်အိၣ်ကလုာ်ကလုာ်လီၤ. တနီၤလၢတၢ်ဆါဟံၣ်ဆါဒၢးမ့ၢ်ဂ့ၤ, တနီၤလၢဟံၣ်လၢဃီမ့ၢ်ဂ့ၤ, တနီၤလၢဒူသဝီ, တနီၤလၢကုၢ်ခုၣ်ပှၢ်လၢ်ကျါ, ကစၢ်သးဘိကွၢ်က့ၤတၢ်ဆူးတၢ်ဆါသ့ၣ်တဖၣ် တဒ်သိးလိာ်အသးဘၣ်. ကွၢ်က့ၤပှၤလၢအဘၣ်ဆူးဘၣ်ဆါသ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်သးဘိယွၤဧၢ, ကသံၣ်ဖီၣ်ကသီဖီၣ်လၢအီပူၤစဲးတမံၤလၢ်လၢ်, ကန့ၢ်က့ၤတၢ်ဂံၢ်တၢ်ဘါလၢခီဖျိသးလၢကစၢ်, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ကဘူၣ်က့ၤဘျါက့ၤဝဲကသ့အဂီၢ်နီၣ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, ပအိၣ်ဒီးတၢ်သးခုကစီၣ်အတၢ်မၤသ့ၣ်တဖၣ် ပနၢ်ဟူဘၣ်လၢဟီၣ်ခိၣ်ဒီဖျၢၣ်တၢ်ပာ်ဖှိၣ် ဝဲၤကျိၤ တၢ်အိၣ်ဖှိၣ်ရိဖှိၣ် လၢအမ့ၢ်ဝဲဒၣ်လၢတၢ်ပာ်ဖှိၣ်သးလၢကီၢ်စ့ကပူၤ, ကစၢ်သးဘိ ပမ့ၢ်လဲၤတတုၤဘၣ်ဆၣ်သနာ်က့ တၢ်ပာ်ဖှိၣ်တဘျီညါအံၤ ကမ့ၢ်ဒၣ်ဝဲလၢယွၤလၤကပီၤကအိၣ်ဖျါထီၣ်ကသ့အီၤ ဆိၣ်ဂ့ၤမၤစၢၤက့ၤ တၢ်ရဲၣ်တၢ်ကျဲၤ တၢ်ဖံးတၢ်မၤ တၢ်စံးတၢ်ကတိၤတမံၤလၢ်လၢ် ပထံၣ်ဘၣ်လၢခဲအံၤလၢ social media ခဲအဃိသတးဒီး ကစၢ်သးဘိယွၤဧၢ, တၢ်ကစီၣ်သ့ၣ်တဖၣ် ဟူထီၣ်သါလီၤလၢကလံၤကျါချ့ရၣ်ဒိၣ်မး, အဃိသတးဒီးကွၢ်က့ၤဆိၣ်ဂ့ၤက့ၤ သုတမ့ၢ်ဒၣ်လၢ တၢ်ဟဲခီဖျိသးလၢပှၤကညီတက့ၢ်, ကမ့ၢ်ဒၣ်တၢ်လၢအခီဖျိသးလၢကစၢ်နီၢ်နီၢ်, ဒီးကမ့ၢ်ဒၣ်လၢယွၤလၤကပီၤကအိၣ်ဖျါထီၣ်က့ၤကသ့အဂီၢ် ဆိၣ်ဂ့ၤသးကညီၤဘၣ်စ့ၢ်ကီးန့ၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးလၢ ပအိၣ်ဒီးန့ဆၢၣ်တၢ်ကီတၢ်ခဲသ့ၣ်တဖၣ် ပှၤဘၣ်ဆူးဘၣ် ပှၤဘၣ်ဒိဘၣ်ထံး ဒီးပှၤဘၣ်သံဘၣ်ပှၢ်သ့ၣ်တဖၣ်အိၣ်အါမး, လၢပဂံၢ်ပဘါပမၤစၢၤလီၤပသးပသ့ဘၣ်, ကွၢ်က့ၤဆိၣ်ဂ့ၤက့ၤ ပှၤလၢ လဲၤခီဖျိဘၣ်န့ဆၢၣ်တၢ်ကီတၢ်ခဲသ့ၣ်တဖၣ်အံၤ, ကစၢ်သးဘိဒုးပျဲၢ်ဝဲသ့ၣ်တဖၣ်, ဟံၣ်ဃီသ့ၣ်တဖၣ်လီၤမၢ်ဝဲ တၢ်အိၣ်တၢ်ဆိးလီၤတအိၣ်ဘၣ်, တၢ်အီၣ်တၢ်အီသ့ၣ်တဖၣ်တအိၣ်ဘၣ်အဃိသတးဒီး လုၢ်အီၣ်လုၢ်အီက့ၤအဝဲသ့ၣ်တဖၣ် ခံဘုကယာ်ဘၢက့ၤအဝဲသ့ၣ်တဖၣ်, အိၣ်ဘူးက့ၤအဝဲသ့ၣ်တဖၣ် ဆိၣ်ဂ့ၤက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. သ့ၣ်နီၣ်ဘၣ်စ့ၢ်ကီးဒ်မုၣ်ကမဲဖိဃဲသ့ၣ်တဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ်, လုၢ်အီၣ်လုၢ်အီက့ၤအဝဲသ့ၣ်တဖၣ်, တိစၢၤမၤစၢၤအဝဲသ့ၣ်တဖၣ်, ခံဘုကယာ်ဘၢက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပထံပကီၢ်အပှဲၤဒီးတၢ်ဆူးတၢ်ဆါန့ၣ်လီၤ. ကစၢ်သးဘိယွၤမၤဘျါက့ၤပထံကီၢ်လၢအပှဲၤဒီးတၢ်ဆူးတၢ်ဆါသ့ၣ်တဖၣ်အံၤ, ကစၢ်သးဘိယွၤကမ့ၢ်က့ၤကသံၣ်သရၣ်ဂ့ၤကတၢၢ်လၢပထံပကီၢ်အံၤအဂီၢ်, ဒီးကစၢ်သးဘိယွၤဧၢ, ပဝဲပထံဖိကီၢ်ဖိသ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢကဒူးကဒ့ၣ်တၢ်လၢကစၢ်အအိၣ်တဂ့ၤ, မ့တမ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢ ပီၢ်ယၢ်လီၤက့ၤပသး, ဒီးသုးဘူးဃီၤက့ၤပသးဆူကစၢ်အအိၣ်, ဒီးပကထံၣ်လီၤက့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးပကမ့ၢ်က့ၤပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ, ပီၢ်ယၢ်လီၤက့ၤပသးနီၢ်နီၢ်လၢကစၢ်ခီၣ်ထံးမဲာ်ညါကသ့ဝဲအဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပတၢ်အိၣ်ဖှိၣ်အိၣ်ဒီးတၢ်ရဲၣ်တၢ်ကျဲၤလၢမုၢ်ယဲၢ်နံၤခဲကၢၤ, ကမ့ၢ်ဒ်တၢ်ဒုးတၢ်အီၣ်ဒီတနံၤညါ, အဃိသတးဒီးတၢ်ရဲၣ်တၢ်ကျဲၤအံၤ ပဒိးအးလီၤဆိသးလၢကစၢ်စုပူၤ, ဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤလၢအခီၣ်ထံးအခၢၣ်သးကတၢၢ်, ကလဲၤသးဂ့ၤဘၣ်ဘၣ်ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနအိၣ်ဒီးပှၤတၢ်ဘူၣ်တၢ်ဘါလဲၤသးဂ့ၤဘၣ်အဃိ ပစံးဘျုးနၤဒိၣ်မး, ဒီးဆိၣ်ဂ့ၤက့ၤပှၤလၢအဟဲဘူၣ်ထီၣ်ဘါထီၣ်နၤသ့ၣ်တဖၣ်, ပဝဲသ့ၣ်တဖၣ်တဂၤဘၣ်တဂၤပအိၣ်ဒီးပတၢ်လိၣ်သ့ၣ်တဖၣ်န့ၣ်လီၤ. ကစၢ်သးဘိဧၢ, တအိၣ်ကဒီးလၢနခီၣ်ထံးမဲာ်ညါဘၣ်, ဆိၣ်ဂ့ၤသးကညီၤက့ၤပတၢ်လိၣ်သ့ၣ်တဖၣ်, လၢပဟဲဘူၣ်ထီၣ်ဘါထီၣ်နၤသရိာ်စိမိပူၤမ့ၢ်ဂ့ၤ, လၢကလံၤကျါသ့ၣ်တဖၣ်မ့ၢ်ဂ့ၤ, ပတၢ်လိၣ်ကအိၣ်ဝဲတမံၤတမံၤတမံၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤ, တိစၢၤမၤစၢၤက့ၤပှၤ ပတၢ်လိၣ်သ့ၣ်တဖၣ်, ပမိၣ်န့ၢ်သးလီတၢ်သ့ၣ်တဖၣ်, ကမ့ၢ်ဒၣ်တၢ်လၢအခီဖျိသးလၢကစၢ်, ကမ့ၢ်တၢ်ဘၣ်ကစၢ်အသးဒီးမၤလၢမၤပှဲၤက့ၤပတၢ်လိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပှၤဃ့ဒီးကိရူနာခဲအံၤ တၢ်လိၣ်ဒီးပှၤအိၣ်အါမးန့ၣ်လီၤ. တၢ်လၢပဃ့သ့ၣ်တဖၣ်မ့ၢ်ဂ့ၤ, တၢ်လၢပတဃ့ဒီးအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, တအိၣ်လီၤကဒီးလၢနခီၣ်ထံးမဲာ်ညါဘၣ်. ပျၢ်ဘၣ်ပတၢ်သူတၢ်ကမၣ်လၢမၤကမၣ်နၤသ့ၣ်တဖၣ်, ဒီးတလိၣ်သးညီဒိကနၣ်ဘၣ်ပတၢ်ထုကဖၣ်, ဆိၣ်ဂ့ၤက့ၤပှၤ လၢနဖိခွါယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတဟါညါ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤသ့ၣ်တဖၣ်ကိးဂၤဒဲးလၢဃုာ်ဒီး ကစၢ်ဖိမုၣ်ဖိခွါလၢဟဲဒီးသုးဘူးသးဒီးစံးဘျုးက့ၤကစၢ်လၢနွံဖးဖီတၢ်ဘူၣ်တၢ်ဘါလၢကစၢ်ဆှၢပှၤ ဃုာ်ဒီးပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်တဲာ်နံၤကိးဒံနီၢ်ဂၤဒဲးအလိၤ, ယွၤတၢ်ဆိၣ်ဂ့ၤအါကလီၤဘၣ်လၢပတံၤၡွ့ၣ်ပအိၣ်လၢချ့နံၤအဖျၢၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့တၢ်အိၣ်ဆူၣ်အိၣ်ချ့ ကလီၤဘၣ်စ့ၢ်ကီးဝဲဒၣ်လၢ ပုၢ်ဒ့ခွါန့ၣ်ကလၢၤထူဒီးမၤသးဘိက့ၤမၤလၢအိၣ်ဒီးဟုးဒီးသးတုၤဆၢကတီၢ်ဘၣ်ကဆံးစၢ်ဂ့ၤဘၣ်ဒီးဃုာ်ဒီးတၢ်ဖံးတၢ်မၤလၢမ့ၢ်သိလ့ၣ်တၢ်ဖံးတၢ်မၤ ဒီးဒူၣ်ဖိထၢဖိလၢဘၣ်ထွဲဒီးတကးဒံးဘၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢ ဒီး ပတံၤသၣ်လၢ်ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် လီၤဆီဒၣ်တၢ် မါဒီးဖိသ့ၣ်တဖၣ်လၢအိၣ်တ့ၢ်ကိးဒံနီၢ်ဂၤဒဲး နကဆိၣ်ဂ့ၤလီၤဆီဒၣ်တၢ်, နကအံးထွဲကွၢ်ထွဲပၢဆှၢဆိၣ်ဘၣ်, ဒီးပှၤသးမုာ်ဒီးဒီပုၢ်ဝဲၢ်ကိးဒံနီၢ်ဂၤဒဲး နကဆိၣ်ဂ့ၤအီၤ ဒီးတနၤညါအံၤတၢ်ရဲၣ်တၢ်ကျဲၤ ခဲမုၢ်ဆ့ၣ်တၢ်ရဲၣ်တၢ်ကျဲၤခဲလၢာ်ကဘၣ်လီၤဘၣ်စး ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးဝဲဒၣ်လၢ ပှၤဘၣ်ဆူးဘၣ်ဆါ လၢဟံၣ်လၢဃီလၢတၢ်ဆါဒၢးကိးဒံနီၢ်ဂၤဒဲးအလိၤ, ပဝဲတဂၤဘၣ်တဂၤလၢအိၣ်လၢသရိာ်စိမိပူၤ Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်မူလၢပၢဒံးထံကလ့ၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤကဲန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤပှၤကိး